တဟါအံၤဒုး အဖုမံၤလၤကဟဲတဲလီၤဒီးတၢ်လၢပျၢၤဖိတယုၢ်လီၤ. ဖိသ့ၣ်လံၤသ့ၣ် အိၣ်လၢကီၢ်ပူၤအိၣ်လၢကီၢ်ချၢ, ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤလီၤကိးဂၤဒဲး. ဖုမံၤလၤကဟဲတဲလီၤဝဲမတၤဒုး လၢပျၢၤလဲၣ် တဲဝဲဒၣ်ပှၤနီၢ်ဒီမါဝၤခံဂၤလီၤ. အဖိမုၣ်အိၣ်တဂၤန့ၣ် အမံၤလၢ ကဆှဲကဆှီဝါနၤသ့ၣ်န့ၣ်ဒုး, ကဆှဲကဆှီဝါန့ၣ်ဂ့ၤမး အဒိၣ်ပိာ်မုၣ်န့ၣ်ဒုး, ဖုမံၤလၤကဟဲတဲလီၤဝဲန့ၣ် လီၤတၢ်ဂ့ၤဝဲန့ၣ်ဒုး ကကနၣ်ကွၢ် ဒုးဖုမံၤလၤဟဲတဲလီၤဝဲဒၣ်ပှၤဒီမါဝၤနီၢ် ကဆှဲကဆှီဝါလီၤ. ဖုမံၤလၤဟဲတဲဒၣ်ကဆှဲကဆှီဝါလံ, တနံၤညါခဲဒုး, လၢဂ့ၤလၢဂ့ၤနံၤလၢဂ့ၤ, အဂီၢ်ညီကနၣ်ဖုမံၤလၤ တၢ်လၢပျၢၤန့ၣ် မၤသ့အီၣ်ဆီမၤ ပူၤဒုၣ်ပူၤဒါ ပူၤသံပူၤပှၢ်ပူၤဆူးပူၤဆါခဲလၢာ်ကိးဂၤဒဲး. တဲဝဲဒၣ်တနံၤညါပှၤနီၢ်ဒီမါဝၤအိၣ်ဝဲလၢ အဝဲဒၣ် တဝီဃၢၤန့ၣ် အိၣ်ဝဲခံဂၤလီၤ. ထံၣ်န့ၣ်ဒုး အိၣ်ဝဲလၢတဝီဃၢၤန့ၣ် ပှၤနီၢ်ဒီမါဝၤခံဂၤဒုး တမ့ၢ်မးလၢအကဖီၣ်သံအယၤဂီၤယီၤ တၢ်မ့ၢ်သးအဝၤတဂၤန့ၣ်ဒုး တဲပျးဝဲဒၣ်န့ၣ်, တဲဝဲဒၣ်မ့ၢ်ဖဲးဃုာ်ဒီးဖဲးဝဲဖးလဲၣ်, အမါန့ၣ်ကျီနီတနၢၤဘၣ်, တထံၣ်န့ၣ်ဒုး ကျီဒီမိၢ်ဝၤခံဂၤန့ၣ် အီၣ်တလၢာ်ကဘၣ်နၤ ထံၣ်န့ၣ်ဒုး ပှၤအိၣ်တၢ်န့ၣ်ဒုး တနံၤခီအမါန့ၣ် ဒၢထီၣ်နၤဧၢ, ထံၣ်န့ၣ်ဒုး ဒၢထီၣ်န့ၣ်ဒုး အဝဲဒၣ်အဖိမုၣ်န့ၣ် မ့ၢ်ပှၤဖဲဒူလိာ်ခိၣ်ဘၣ်, တဲဝဲဒၣ် ပှၤလူၤတၢ်ဖးဖီန့ၣ်နၤ ထံၣ်န့ၣ်ဒုး ကဆှဲကဆှီဝါမိၢ်ဒီးမိၢ်ဒၢထီၣ်လံ, ထံၣ်န့ၣ်ဒုး အမိၢ်ဒၢထီၣ်ဘျီဒုးဒီးအပၢ်တလဲၤဝဲမၤသံမၤဃုာ်န့ၣ် ကျီနီၣ်ဖဲးသံဖဲးဃုာ်ကျီနီၣ်, တထံၣ်န့ၣ်ဒုး ကဆှဲကဆှီဝါဒုး အမိၢ်န့ၣ်ဒုးအိၣ်ဖျဲၣ်အီၤလံ, တထံၣ်န့ၣ်ဒုး အိၣ်ဖျဲၣ်ဒိၣ်ပိာ်မုၣ် ကဆှဲကဆှီဝါဂ့ၤမး, ပှၤတဲဘၣ်တၢ်ဒုး ဒိၣ်ပိာ်မုၣ်ဒုးဃံဃံလၤလၤ လီၤအဲၣ်လီၤကွံ, နတဲဘၣ်တၢ်န့ၣ်ဒုး မ့ၢ်တထံၣ်န့ၣ်ဒုး မၤတဘၣ်လၢၤဘၣ်, တထံၣ်န့ၣ်ဒုး ကဆှဲကဆှီဝါန့ၣ်ဒုး တုၤလၢအမိၢ်အိၣ်ဖျဲၣ်အီၤလံ, တထံၣ်န့ၣ်ဒုး အမိၢ်ဒၢထီၣ်ဒုး အမိၢ်အိၣ်ဖျဲၣ်အီၤဘျီဒုး ခုဒၣ် အဝဲအိၣ်ဖျဲၣ်လီၤသီန့ၣ်ဒုး ပၢ်ပၢ်ထံၣ်လီၤဒုး မ့ၢ်သူၣ်ခုသးခု နတထံၣ်န့ၣ်ဒုး ပှၤထံၣ်န့ၣ်ဒုး တနံၤတခီန့ၣ်ဒုး အိၣ်ဖျဲၣ်ဝဲလီၤဒုး အမိၢ်န့ၣ်လၢဟံၣ်အီၤဒီးကွၢ်ဝဲန့ၣ်ဒုး ကွၢ်ဝဲဒၣ်ဒီးကဆှဲကဆှီဝါန့ၣ် နတထံၣ်န့ၣ်ဒုး ကွၢ်ဝဲကဆှဲကဆှီဝါန့ၣ်ဒီး တနံၤဒီးတၢ်ပဒိၣ်ထီၣ်န့ၢ်ဝဲတကဲး အပၢ်န့ၣ်လဲၤပ့ၤဃုာ်လၢ ပှၤဖးဒိၣ်ပူၤန့ၣ်နၤ အတမူအတကိးဒုးလဲၤဖဲးကဘၣ်ဃုာ်ယ့ၣ် နတထံၣ်န့ၣ်ဒုး အတမူအတကိးလဲၤဖဲးသံၣ်ဖဲးဃုာ်လၢန့ၣ်ဒုး ဝဲလဲၤဖဲးဃုာ်တနံၣ်န့ၣ်ဒုး ခုဒၣ် ဝဲဖဲအဘူးဆီၣ်ဒၢဆီၣ်ပျိၤထီၣ်န့ၣ် နတထံၣ်န့ၣ် ကဆှဲကဆှီဝါန့ၣ်ဒုး တၢ်ဖးဒိၣ်တဒုန့ၣ်ဟဲ အီၣ်ဝဲဒၣ် အပၢ်န့ၣ် အပၢ်ဒုးသံ တၢ်ဖးဒိၣ်က့ၤကၠီအီၣ်လၢလ့ပူၤန့ၣ် နတထံၣ်န့ၣ်ဒုး တၢ်ဖးဒိၣ်က့ၤကၠီလၢလ့ပူၤဘျီဒုး ပှၤတထံၣ်န့ၣ်ဒုးဒီး အမါတဂၤဒီးစံးဘၣ်အၢ တဲဝဲဒၣ်ဖိမုၣ်ကဆှဲကဆှီဝါဧၢ တဲဝဲဒၣ် ဒ်နပၢ်တဂၤဒုးဒီး ဘၣ်ထံၣ်လၢၤလဲၣ်နၤ ပှၤအိၣ်ဖဲဒူဃၢၤတဝီဃၢၤဘၣ်ဒီး ဒီးကၢ်လဲၣ်နၤ ကဆှဲကဆှီဝါပၢ်တဂၤဒီး ပှၤတထံၣ် ပှၤတသ့ဒီး မ့ၢ်အလဲၤအက့ၤဒီးဆူလဲၣ်ခီလဲၣ် ယံာ်ဘျီဒုး ပှၤအိၣ်ဒူပူၤတဝီပူၤဝဲတၢ်ခိတၢ်ဃၢၤဒီး ပှၤလဲၤဃုဒီးပှၤတထံၣ်ဘၣ် နတထံၣ်န့ၣ်ဒုး အမါန့ၣ်ဒုး မၤတဘၣ်ဘၣ် ဘုသၣ်ဒုးမံ ဆွဲဘီထီၣ်လံ ထံၣ်န့ၣ်ဒုး တဲဝဲဒၣ်အဖိန့ၣ်ဒုး မၤသးလၢ အဝဲဝံထီၣ် ထံတၢၢ်ဒုးတန့ၢ်ဒံးက့ဘၣ် နထံၣ်န့ၣ်ဒုး ဝဲဘၣ်လဲၤကိးက့ၤအဘုန့ၣ် နမၢလီၤပှၤတဂၤ ပှၤလဲၤမၤန့ၢ်အီၤတမုာ်ဘၣ်နၤ ပှၤလဲၤကွၢ်တနီၤ ပှၤလဲၤကွၢ်ဒီး ပှၤလဲၤကွၢ်ဒီးတၢ် ပှၤထံၣ်ဝဲလၢ အဝဲဒၣ်ပှၤခီၣ်လီၢ်ဖးလဲၢ်တဂၤဒုး တၢ်ဒုး ပှၤဝဲအံၤလီၤ. ဘၣ်ဒီးတထံၣ်န့ၣ်ဒုး တဲဝဲဒၣ်ဖိမုၣ်ဧၢ ပုၢ်ထီၣ်လိာ်သးဒီးဖိမုၣ်န့ၣ်လဲၤ ဖိမုၣ်န့ၣ်ဟးသ့ထီၣ်လံက့ လဲၤပျးဝဲဒၣ်မိၢ်ခံန့ၣ် ထံၣ်န့ၣ်ဒီဖိမိၢ်ခံဂၤန့ၣ်ဒုး လဲၤကိးဘုကိးဟုန့ၣ် နတထံၣ်န့ၣ်ဒုး လဲၤကိးဘုကိးဟုဘျီဒုး ပှၤ ဒ်သိးလၢ ကဆှဲကဆှီဝါ မိၢ်န့ၣ်ဒုး ကိးဝဲဘုတဂၤ ပ ပှၤ ဒီးတၢ်ကိၢ်လီၤသ့ၣ်မတၤဒုး မၤတပ့ၢ်ဘၣ် တၢ်ထံၣ်န့ၣ်ဒုး မၤတပ့ၢ်ဘၣ်ဘျီဒုး ပှၤ တထံၣ်န့ၣ်ဒုး ဒ်သိးလၢအဝဲကိးဘုန့ၣ်ကဝံၤလီၤနၤ ပှၤဒ်သိးလၢကဆှဲကဆှီဝါမိၢ်န့ၣ်ဒုး တဲဝဲဒၣ် ပှၤအံၤ အဖိမုၣ်ဧၢ နၤတဲဝဲဒၣ်အံၤဒုး မ့ၢ်ထံၣ်ဝဲလၢပှၤတဂၤနၤ မိၢ်ဒုးကအဲၣ်ညီထံ မၤအီၣ်သံၣ်မၤအီၣ်ဃုာ်ဒီးမၤတကဲနၤထံၣ်န့ၣ်ဒုး ဒ်သိးလၢတၢ်ဖးဒိၣ်တဒုး နၢ်ဟူဝဲဒၣ်ကဆှဲကဆှီဝါမိၢ်တဲဘျီန့ၣ်ဒုး နၢ်ဟူဝဲဒၣ်နၤ ထံဒုးအဝၤသးအီၣ်လၢာ်လံ နအိၣ်ဂ့ၤအမိၢ်လီၤဒုး ဘၣ်လဲၣ် အပၢ်ဝဲဟဲဒ်လဲၣ်နၤ မ့ၢ်သးအမိၢ်ကဆှဲကဆှီဝါမိၢ်ကအဲၣ်န့ၣ်ဒုး ဆှဲကဆှီဝါဃီဒုး နီၢ်ဆံးပာ်ဖှိၣ်န့ၢ်အမိၢ်ဘုန့ၣ် ပှၤထံၣ်န့ၣ်ဒုးဝဲဟဲလၢပှၤတီၤဃၢၤန့ၣ် တီၤကျဲဖးတူာ်မဲာ်ဒုးန့ၣ်ဒုး ဟဲလၢပှၤတူာ်ဃၢၤန့ၣ်ဘၣ်ဒုး ပှၤဟဲတကျိၤတၢ်ကျီကျီကျဲကျဲ ထိၣ်လီၤကဲထီၣ်သးလၢ အဝဲဒၣ်ပှၤပိာ်ခွါတဂၤကနၤနၤဒ်န့ၣ်ဒုး ပှၤ ဂ့ၤဘၣ်ဂ့ၤကဲယဲဒီး ကဆှီဝါ နီၢ်ကဆှီ ကဆှဲကဆှီဝါပၢ်ဃီဒုးဒၣ် ဂ့ၤကဲဒီး ပှၤတထံၣ်န့ၣ် ဝဲဟဲလီၤလၢပှၤဃုာ်န့ၣ် ဟဲလၢ ဒီပှၤဒီဖိမိၢ်ခံဂၤဒဲပူၤန့ၣ် ဟဲလၢပှၤဒီဖိမိၢ်ခံဂၤဒဲပူၤန့ၣ်ဘျီဒုး တထံၣ်န့ၣ်ဒုး ပှၤတထံၣ်န့ၣ် ဟဲတဲဝဲဒၣ်ဒီးကဆှဲကဆှီဝါမိၢ်န့ၣ် တထံၣ်န့ၣ်ဒုး ဟဲတဲတၢ်ဘျီဒုး ပှၤတၢ်ဘၣ်နၢ်န့ၣ်နၤဧၢ ဘၣ်နၢ်ထူၣ်ယဲ နၤခံဂၤန့ၣ်ဒုး တၢ်ဝဲဃီဒုး ကူးဘုကူးဟုတကဲတကီလၢၤဒီးတထံၣ်န့ၣ်ဒုး မၤတဘၣ်လၢ ထံၣ်န့ၣ်ဒုး ပှၤတဲဝဲဒၣ်ဒီး ပှၤမုၣ်ပှၢ်ဧၢနၤ ထံၣ်န့ၣ်ဒုး ဝဲအဲၣ်ဝဲလံနၤ ဝဲအဲၣ်ဒီးကီၢ်ကျဲဖးတူာ်မဲာ်တဒုန့ၣ် ဝဲအဲၣ်ဘျီဒုး ပှၤတဲဝဲဒၣ်နဟဲပာ်နဖိလၢပှၢ်မုၢ်သီထိပူၤယါဒုးတဂ့ၤဘၣ် တဲဝဲဒၣ်အိၣ်ဒၣ်ဝဲလၢဟံၣ်န့ၣ် ပကဟဲကူးဘုကူးဟုဝဲခံဂၤလီၤ တထံၣ်န့ၣ်ဒုး ဒီးနဖိနဝၤလဲၤဖုလဲၣ်အါ သးဖိသးဝၤဒုး ဖဲဃုလူန့ၣ်န့ၣ်န့ၣ် လီၤမၢ်လၢ န့ၣ်န့ၣ်နံၣ်နံၣ်ကၠီၤလါလါကၠီၤထီၣ်လံ န့ၣ်ခံနံၣ်သၢနံၣ်လံ ပှၤ တထံၣ်န့ၣ်ဒုး မၤတဘၣ်လၢၤ တထံၣ်န့ၣ်ဒုး ပှၤဒ်ဝဲတကဆှဲကဆှီဝါဂီၤတထံၣ်န့ၣ်ဒုး ပှၤပာ်ဝဲလီၤဟံၣ်န့ၣ် ဝံအီထံတၢၢ်ဖိန့ၣ် ယဖီဝဲဒီးမ့ၤဖိထံဖိ တဂၤန့ၣ် န့ၣ်ဒုး ဖီအီၣ်မ့ၤသ့ထီၣ်လံတဘ့ၣ်ခံဘ့ၣ်န့ၣ် အိၣ်ဝဲလၢဟံၣ်န့ၣ် နၤတထံၣ်န့ၣ်ဒုး ပှၤ အမိၢ်အဒုးန့ၢ်ဒီးကီၢ်ကျဲဖးတူာ်မဲာ်လံ နၤတထံၣ်န့ၣ်ဒုး န့ၢ်ဒီးကီၢ်ကျဲဖးတူာ်မဲာ်လံ ပှၤ မ့ၢ်တထံၣ်န့ၣ်ဒုး ပှၤ ဖုတကးမ့ၢ်အိၣ်လၢ မူခိၣ်ဒုးပၢ ကဆှဲကဆှီဝါဒုးကွၢ်လီၤဝဲလံ ဖိသၣ်ဝဲဒုး ကဘၣ်ကီကဘၣ်ခဲလီၤအိၣ်မုာ် ဒ်သိးလၢကဆှဲကဆှီဝါ မ့ၢ်တထံၣ်န့ၣ်ဒုး ဖိသၣ်ဒုးဝဲလူၤကွၢ် ဝဲဖိသၣ်တဂၤန့ၣ် နဝဲလၢမူဖးဖီန့ၣ် တၢ်ကွၢ်လီၤဒုး မ့ၢ်တထံၣ်န့ၣ်ဒုး ဝဲအိၣ်လီၤထံၣ်န့ၣ်ဒုး အိၣ်လၢဒၢးန့ၣ် ဝဲလဲၤကူးဘုကူးဟုဒီးအမိၢ်န့ၣ် လဲၤကမိၢ်ဒီး ဝဲလဲၤကူးဒီးကီၢ်ကျဲဖးတူာ်မဲာ်န့ၣ် တၢ်လိၣ်ကဲသးလၢပှၤကညီဒုး ပှၤတနီၤနီၤဟးက့ၤပၢၢ်ဘုကူးဘု ပှၤဒီးပှၤတဲကဆှဲကဆှီဝါမိၢ်နၤ အံၤဒုးနဲန့ၢ်ပိာ်ခွါတဂၤဒုး ကနၣ်မုာ် ကူးဘုကူးဟုဒီးအါ တဲဝဲဒၣ်တၢ်ကနၣ်မုာ် မၤမုာ်တၢ်မုာ် တဲဝဲဒၣ် ဒ်န့ၣ်ဒုး မ့ၢ်တဟါန့ၣ်ဒုး နမၤဘၣ်ထံၣ်န့ၣ်ဒုး လဲၤကူးဝဲဒၣ်ဘုဖိဟုဖိလၢပုၢ်လီၤဝဲဝံၤဘျီဒုး ဟးက့ၤကွဲကီၢ်ကျဲဖးတူာ်မဲာ်လၢဟံၣ်န့ၣ်ဒုး လၢသဝီပူၤန့ၣ် ဟးက့ၤကွဲဝဲတုၤလံ ထံၣ်န့ၣ်ဒုး မၤအီၣ်သံၣ်မၤအီၣ်ဃုာ်ဘျီဒုး ကဆှဲကဆှီဝါပှၤ ကီၢ်ကျဲဖးတူာ်မဲာ်ဟးက့ၤတုၤလၢပှၤဟံၣ်ပူၤလီၤ နံၤကမှံနၤထံၣ်န့ၣ်ဒုး ပှၤလၢ တဝီပှဲၤတဝီဒုး ကအီၣ်ဘၣ်ဆၣ်နၤဧၢ တထံၣ်န့ၣ်ဒုး ပှၤ မ့ၢ်တထံၣ်န့ၣ်ဒုး ဒ်သိးလၢအဝဲဒၣ် ကဆှဲကဆှီဝါမိၢ်ဝါဒုး ပှၤ မံဝဲလၢမုၢ်နၤဘျီဒီး မံမီၢ်ဒၣ်ကီၢ်ကျဲဖးတူာ်မဲာ်လဲၤအီၣ်ပှၤထွံၣ်န့ၣ် ပှၤတကျၢၤဘၣ် ဟးအီၣ်ပှၤထွံၣ်ဘျီဒုး ပှၤ ဒ်သိးလၢ သူၣ်က့သးပှၢ်ကၠီၤလိၣ်ဂ့ၤကၠီၤပၤဂ့ၤနၤတဲဘၣ်န့ၣ် ကၠီၤပၤဒုး ပှၤထံၣ်န့ၣ်ဒုး ပှၤလီၤမၢ်နၤ ပှၤတသ့ၣ်ညါသ့ၣ်ခိးဘၣ် ထံၣ်န့ၣ်ဒုး ပှၤလဲၤ မ့ၢ်လဲၤလီၤမၢ် ကျဲလဲၤလီၤမၢ်ကပိာ်ဖုလဲၣ်ဒုး ပှၤတယာ်တဘၣ်ဘၣ်ထွံၣ်အီၤဒီးထွံၣ်လီၤမၢ် ပှၤတယာ်တဘၣ်ဘၣ်ပှၤတဝီပူၤန့ၣ်နၤ ပှၤတထံၣ်ဒုး ပှၤတဲတမ့ၢ်ဘၣ်နၤဝဲဒုး သးပှၢ်ကစီၤပၤန့ၣ် ကိးဖှိၣ်ထီၣ်လံ နၤဒိထီၣ်ဝဲဒၣ်အမိၢ်ပုၢ် ဃုဒီးမ့ၣ်ဒူပူၤတဝီပူၤတၢ်လီၤမူ လီၤမၢ်ရၤလံ တဲဝဲဒၣ်မ့ၢ်တကၠိၣ်မ့ၢ်တမျးအိၣ်ဘၣ်ယၤ တဲဝဲဒၣ်အံၤဒုး အါ သ့ၣ်ညါလဲၣ်နၤတထံၣ်န့ၣ်ဒုး ပှၤ ထံၣ်န့ၣ်ဒုး ပှၤတဲအိၣ်ခိးကွၢ်ဧါနၤ ထံၣ်န့ၣ်ဒုး တနီၤနီၤဃဲၤဒီးဃဲၤ တကျါတနီၤနီၤဒီးကျိဘိ ဒီးသ့ၣ်နၤ ပှၤ ကိးကျဲဖးသူမဲာ်သဲဘၣ် ထံၣ်န့ၣ်ဒုး ပှၤလဲၤကိးယဲနၤ ထံၣ်န့ၣ်ဒုး ပှၤတဲကဆှဲကဆှီဝါပၢ်ဒုး ပှၤဘၣ်လဲၤကိးယဲ မ့ၢ်ဘၣ်ဟးအိၣ်ဃါ ပှၤလဲၤဆှၣ် ဆှၣ်ဆှၣ်တၢ်န့ၣ် ပၣ်ဒီးယဲ ပှၤလဲၤဆှၣ်ဒုးကထံၣ်ဧါ ထံၣ်န့ၣ်ဒုး ပှၤမုၢ်ဘၣ်လံဘျီဒုး ပှၤလဲၤဒီးလၢအသီဒူၣ်အံၤဘျီ ဝဲက့ၤဘျီဒုး အီၣ်ပှၤတၢ်န့ၣ် အီၣ်ပှၤမ့ၢ်အီၣ်ပှၤထိၣ်အီၣ်ပှၤဆီ ပှၤတသ့ၣ်ညါဘၣ်နၤ ကိးကျဲဒုးန့ၣ် ဟးအီၣ်တၢ်န့ၣ်ဒုး ပှၤ ထံၣ်န့ၣ်ဒုး အီၣ်ဟးအီၣ် အီၣ်အီၣ်ပှၤထိၣ်ပှၤဆီ လူၤဖီၣ်ချၢတၢ်ယံာ်ဘျီဒုး ဝဲအီၣ်ဃုာ်ဒီး အဝဲဒၣ် ပှၤကညီနၤ ထံၣ်န့ၣ်ဒုး ပှၤထံၣ်န့ၣ်ဒုး ပှၤကညီလီၤမၢ်နၤ ပှၤတဲဟး ဃုဝဲ တထံၣ်န့ၣ်ဒုး ပှၤဟးဃုဝဲန့ၣ် ပှၤတထံၣ်လၢၤဘၣ် ထံၣ်ဒီး အၢ စီၤပၤတဲ တဝီတဖျၢၣ်အံၤ အပူၤအံၤဒုး မ့ၢ်မတၤဒုးမ့ၢ်အိၣ်လဲၣ် နၤသ့ၣ်မတၤဒုးလီၤမၢ်လဲၣ်ဒီး ပှၤ မၤတဘၣ်ဘၣ်နၤထံၣ်န့ၣ် ပှၤအိၣ်လီၤနၤ ပှၤတယာ်တဘၣ်ဘၣ် တထံၣ်န့ၣ်ဒုး ပှၤတယာ်တဘၣ်ဘၣ်ဘျီဒုး ပှၤမၤတဘၣ်နီတဘျီ နၤသ့ၣ် ပှၤတသ့ၣ်ညါသ့ၣ်ခိးဘၣ် တထံၣ်ဃီဒီးလၢ ဖိၣ်ဃဲ ကျီဘ့ၣ်ဃ့တဂၤနၤ ပှၤကိးန့ၢ်အမံၤလၢဖိၣ်ဃဲကျီဘ့ၣ်ဃ့န့ၣ် တထံၣ်န့ၣ် ဟဲဝဲဃုာ်လၢပှၢ်ပူၤယဲနၤ ထံၣ်န့ၣ်ဒုး ဘၣ်ဟဲလီၤဟးလၢပှၤတဝီယၤ မုၢ်ဂၤအိၣ်ဟးက့ၤလီၤဟးကီ ဖိၣ်ဃဲကျီဘ့ၣ်ဃ့န့ၣ် ကျီဘ့ၣ်ဃ့ န့ၣ်ဒုး ဖိၣ်ဃဲကျီဘ့ၣ်ဃ့န့ၣ် ဟးက့ၤလီၤဟးလၢအမုၢ်ဂၤအိၣ်လၢတဝီပူၤနၤ ထံၣ်န့ၣ် ဟးက့ၤလီၤဟးလၢမုၢ်ဂၤတဝီပူၤဒီး တၢ်တၢ်ဒ်သိးလၢကိးကျဲဖးသူမဲာ်န့ၣ်ဒုး ကဆှဲကဆှီဝါအပၢ်ယၢ်န့ၣ်ဒုး ကွၢ်တသ့ၣ်ညါဘၣ် ဒ်န့ၣ် ဝဲဟးက့ၤလီၤနၤ ဒ်သိးလၢဖိၣ်ဃဲကျီ ဒ်သိးလၢကဆှဲကဆှီဝါ အပၢ်န့ၣ်ဒုး ထံၣ်န့ၣ်ဒုး ကဲထီၣ်ကိးကျဲဖးသူမဲာ်ဟးလူၤအီၣ်တၢ်လံ နၤထံၣ်န့ၣ်ဒုး ဟးလူၤအီၣ် ဟးကစီၤ ဟးကစီၤယံၤဖီၣ်ပှၤထိးန့ၢ်ဒုးလီၤ ဘ့ၣ်ဝဲကိးပြဲၤဘျီအီၣ်ဝဲ ပှၤဒ်သိးလၢဖိၣ်ဃဲကျီဘ့ၣ်ဃ့ဃီ လဲၤဆံၣ်ဆါဒီးထံၣ်ဒီးအုၣ်ဝဲဒီး တၢ်တဂၤန့ၣ်ဒုးဒီး ဒီးမနုၤဒုးလဲၣ်ကွၢ်န့ၣ် အီၣ်သံသိမါထိး တဒုန့ၣ်ဒုး ထူယဲၢ်လီၤထးယဲၢ်လီၤ ကိးပူၤသွံၣ်လီၤ နဒါသွံၣ်လီၤဒုး ပှၤ ထံၣ်န့ၣ်ဒုး ဒ်သိးဝဲလၢ အဝဲဒၣ် ကိးကျဲဃီန့ၣ်ဒုး က့ၤသ့ဃၢၤဝဲထးခိၣ်ဘျီဒုး လိၣ်ကဲအီၣ်က့ၤသးလၢပှၤကညီဘျီဒီး က့ၤအိၣ်ဝဲဃဲ လီၤမံဝဲဒီးစုလၢအမါအီၤတံၢ် ဃဲဃဲဃဲနၤ ပှၤတၢ်ဒုးမ့ၢ်မတၤဒုးမ့ၢ်အိၣ်လဲၣ်န့ၣ် ဝဲကွၢ်တၢ်က့ၤကျဲလၢနၤ ပှၤဒ်န့ၣ်ဒုး ဒ်သိးလၢ ဖိၣ်ဃဲကျီဘ့ၣ်ဃ့အီၤဒုး တဲဝဲဒၣ်မုၢ်ဂၤဧၢ တဲဝဲဒၣ် မ့ၢ်နဒူပူၤတဝီပူၤအံၤ မ့ၢ်ထိၣ်လီၤမၢ်ဆီလီၤမၢ်ထိးလီၤမၢ်အိၣ်ယါအါလါ ဖိဒိၣ် နတဘၣ်တဲဘၣ် တဲဝဲဒၣ် နအိၣ်လၢပှၢ်ပူၤနၤလီၤ မ့ၢ်ထူၣ်ယၤမ့ၢ်ထိးအလီၤမၢ် ပှၤသးထံၣ်တၢ်မနုၤတခါဒုး တဲဝဲဒၣ် အတၢ်လီၤတမံၤအီၤဘၣ်မၤသးသးလီၤ နၤအံၤ အလီၤတမံၤအီၤဒီးသးဒီးဒ်လဲၣ်နၤ သးထံၣ်ပှၤဖုပှၢ်တဂၤ အတၢ်လဲၤဖီၣ်န့ၢ်ထိးဒီးတၢ်ဘ့ၣ်ဝဲဒၣ်အကိာ်န့ၣ် ဘ့ၣ်ဝဲဒၣ်အကိာ်ဘိဝံၤဘျီဒီး တၢ်ပအီၣ်ဝဲတထံၣ်န့ၣ် ထူယဲၢ်လီၤထးယဲၢ်လီၤပာ်အံၤ အီၣ်သံသူအီၣ်မူကျိတၢ်န့ၣ် လီၤမိၢ်သးဘီမးလီၤ တဲဝဲဒၣ်. မ့ၢ်ဘၣ်လဲၣ် အါမ့ၢ်နၤ တဲဝဲဒၣ် အံၤ ပှၤအိၣ်ခိးကွၢ်လံ နၤဒ်န့ၣ်ဒုး ပှၤအိၣ်ခိးကွၢ်ဘျီဒုး ပှၤထံၣ်န့ၣ်ဒုး ဒ်သိးလၢ အိၣ်ခိးကွၢ်ပှၤထံၣ် ညီအီၤ ပှၤသ့ၣ်ညါထီၣ်ညီတၢ်ကယီကယီက့ၤ နၤဒ်န့ၣ်ဒုး ပှၤသ့ၣ်ညါထီၣ်ကယီကယီလံ ဒ်န့ၣ်ဒုး အါ ဒ်န့ၣ်ဒုး ပှၤလဲၤဝဲဒၣ်လၢကဆှဲကဆှီဝါမိၢ်ဟံၣ်န့ၣ် ပှၤတဲအီၤ ကဆှဲကဆှီဝါမိၢ်ဧၢ အအံၤဒုး နန့ၢ်ဖိနန့ၢ်ဝၤဒုး ဘၣ်ဒီးတမ့ၢ်ပှၤမူၤပှၤနီၢ်ဘၣ်နၤ ပှၤကၠီလိၣ်ကၠီပၤလဲၤတဲအီၤဒီး မ့ၢ်သ့ၣ်ညါလဲၣ် တဲဝဲဒၣ် နဖိနဝၤန့ၣ် တဲဝဲဒၣ် အအံၤဒုးနကွၢ်ကွၢ် မုၢ်နၤခီန့ၣ် မံကိးမံကိးဂဲၤကွၢ်ဝဲ ဝါတထံၣ်ဃီန့ၣ်ဒုး မုၢ်နၤကဆှဲကဆှီဝါမိၢ်န့ၣ် ပှၤလဲၤတဲအီၤန့ၣ်ဒုး ဝဲကစၢ်ကိးမံနၤ ကၢ်မံဘျီဒုး မုၢ်နၤခီဘျီဒုး အဝၤန့ၣ် အခိၣ်သၣ်ဃံတအိၣ်လၢၤဘၣ်နၤ ဝဲကွၢ် ကန့ၣ် ကျံၣ်ဃီဝဲဃဲဃဲ ဒီးပှၤတဂၤကၢ်လဲၣ် ခိၣ်တအိၣ် ဝါတထံၣ်န့ၣ်ဒုး အခိၣ်တအိၣ်ဘၣ် ယံာ်ဘျီဝဲကွၢ် ဒီးလၢကပီၤကျါန့ၣ် ကွၢ်ကွၢ်လီၤမံသးထံထံကၠီထံထံယါန့ၣ် တထံၣ်န့ၣ်ဒုး မၤဘၣ်လၢတထံၣ်န့ၣ်ဒုး ဝဲကၠီထီၣ်ဝဲဒၣ် အဝဲကွၢ်ဟုၣ်ကွၢ်ဟုၣ်အဝၤန့ၣ် ခိၣ်ဟးက့ၤလံ, တထံၣ်န့ၣ်ဒုး တထံၣ်န့ၣ်ပာ် မ့ၢ်အမဲာ်တဘ့ၣ်န့ၣ်ဒုး အိၣ်ဝဲလံသူလူလါတဂ့ၤတဝါဘၣ်ကွၢ် ဝဲကွၢ်လီၤပျံၤလီၤဖုးရၣ်နၤတၢ်ဒုး အံၤအံၤဝဲတဂၤဒုး တမ့ၢ်ပရၤပှၤကညီလဲၣ်, တၢ်ဒုးတၢ်သးန့ၢ်သးဝၤတဂၤဒုး ဝဲတထံၣ်န့ၣ်ဒုး တၢ်ဟးက့ၤလဲၤလၢထံဒဲးနုၢ်ထံဟးခိၣ်တဖျၢၣ်လီၤ, သ့ဃၢၤဝဲထးခိၣ်ထးတံၤဝံၤဘျီဒုး တံၤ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 ဘျီ တၢ်က့ၤထိးထီၣ်က့ၤသးဘျီဒုး ဝဲကွၢ်အုးအုးနၤ ကနၤနၤတထံၣ်န့ၣ်ဒုး မ့ၢ်တၢ်ဒုးတမ့ၢ်ဖိမ့ၢ်ပှၤကညီဘၣ် ဘၣ်ဒီးတၢ်ဒုးကွၢ် တထံၣ်န့ၣ်အမါန့ၣ်ဒုး သဲတဘူၣ်ဘၣ် နၤတထံၣ်န့ၣ် တတဲဘၣ်အိၣ်ခိးဝဲတုၤလၢ အဝဲဒၣ် အဝၤန့ၣ် မၤအီၣ်တၢ်ကဝံၤနၤ တဲပျးတၢ်န့ၣ်ဒုး ဘၣ်မၤဖဲဘုသၣ်ဂီၤထီၣ် က့ၤလီၤကကန့ၣ် နၤတဲတၢ်န့ၣ်ဒုး ဝဲအိၣ်ခိး တထံၣ်န့ၣ်ဒုး အိၣ်ခိးဝဲဒုးလၢအဝၤကူကူဝံၤ ဘျီဒုး တထံၣ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး အဖိမုၣ်ဒ်သိးလၢ ကဆှဲကဆှီဝါန့ၣ်ဒုး မုၣ်ကနီၤထီၣ်လံ မုၣ်ကနီၤထီၣ်ဒုး တမုၣ်ကနီၤဒီး အခုဒါလိာ်ဘိဖိထီၣ်န့ၣ် တဲပျးတၢ်န့ၣ်ဒုး ခုဒါဝဲဒၣ်တၢ်လိာ်ဘိဖိထီၣ်လံ တထံၣ်န့ၣ်ဒုး လဲၤကွဲလၢဃုာ်ဘျီဒုး ပှၤတထံၣ်န့ၣ်ဒုး ဒ်သိးလၢပှၤဒူပူၤသဝီပူၤ ဝဲကူးဘုကူးဟုန့ၣ်ဝံၤလံ တထံၣ်န့ၣ်ဒုး ပှၤ တၢ်အဲၣ်ဝဲကွံဝဲယဲၢ် ပှၤ မ့ၢ်တထံၣ်န့ၣ်ဒုး တဲပျးဝဲဒၣ်မၤဒ်လဲၣ်အံၤ တထံၣ်န့ၣ်ဒုး ပှၤပှၤသ့ၣ်ညါန့ၢ်အီၤလံ ပှၤသ့ၣ်ညါန့ၢ်အီၤဘျီဒုး ပှၤတထံၣ်န့ၣ်ဒုး ကိးကျဲၣ်ဖးတူၢ်မဲာ်န့ၣ် အိၣ်တဘူၣ်လၢၤဘၣ် တထံၣ်န့ၣ်ဒုး ဝဲကၠီထီၣ်ဝဲဒၣ် ကဆှဲကဆှီဝါန့ၣ် နထံၣ်န့ၣ်ဒုး ကၠီ ဝဲတထံၣ်န့ၣ်ဒုး ကၠီဝဲဒၣ်လၢ ပှၤမုၢ်သီထိပူၤဖးယိၤန့ၣ်ဒုး လဲၤဝဲဒၣ်ဒုးမၤဒ်လဲၣ် တထံၣ်န့ၣ်ဒုး ကိးကျဲၣ်ဖးတူၢ်မဲာ်ကၠီန့ၢ်အီၤလံ တထံၣ်န့ၣ်ဒုး ကိးကျဲၣ်ဖးတူၢ်မဲာ်ကၠီန့ၢ်အီၤလီၤဒုး လဲၤတၢ်ကၠီဝဲလၢ ပှၤမုၢ်သီထိပူၤန့ၣ် အမိၢ်ဒုးအီၣ်ဝဲလၢာ်ဒီးလံ ကဆှဲကဆှီဝါမိၢ်န့ၣ် ကိးကျဲၣ်အီၣ်လၢာ်ဘျီ ကိးကျဲၣ်ကၠီဝဲအဖိမုၣ်ဂၤန့ၣ်ဒုး ကၠီဝဲလၢအဖိမုၣ်ဒုး ပှၤတၢ်ကိၢ်တၢ်ဂီၤဘၣ်ဖုတကါမ့ၢ်လံ နထံၣ်န့ၣ်ဒုး တၢ်တနံၤတခီန့ၣ်ဒုး ဖုတကါမ့ၢ်အိၣ်လၢ အမူဖးဖီန့ၣ် ကွၢ်လီၤဝဲဒၣ်န့ၣ် နထံၣ်န့ၣ်ဒုး ကွၢ်လီၤဝဲတထံၣ်န့ၣ်ဒုး နမၤဒ်လဲၣ် တထံၣ်န့ၣ်ဒုး ကွၢ်လီၤဝဲတထံၣ်ဃီန့ၣ်ဒုး အဖိသၣ်ဝဲဒုး တၢ်ကၠီလံ ဒုး တထံၣ်န့ၣ်ဒုး မုၢ်နၤခီဒုး ပှၤ တထံၣ်န့ၣ်ဒုး ကိးကျဲၣ်ဖးတူၢ်မဲာ်က့ၤကၠီဝဲလၢ လ့ပူၤန့ၣ် နထံၣ်န့ၣ်ဒုး က့ၤကၠီဝဲဒၣ်လၢလ့ပူၤန့ၣ်ဒုး ကအီၣ်ဝဲလီၤ တထံၣ်ဒုး ကနွံသီဃိးသီဒုး ကအီၣ်ကဆှဲကဆှီဝါလီၤ အံၤဒုး ပှၤ တထံၣ်န့ၣ်ဒုး ဒ်သိးလၢကိးကျဲၣ်ဖးတူၢ်မဲာ်န့ၣ်ဒုး တထံၣ်န့ၣ်ဒုး ကအီၣ်ဝဲကဆှဲကဆှီဝါန့ၣ်ဒုး ပှၤ ကစၢ်မ့ၢ်ကွၢ်လီၤဒုး တဘၣ်လၢၤဘၣ် အံၤဒုး ပှၤကအီၣ်လီၤ ကဆှဲကဆှီဝါဒုး ဒ်သိးလၢ ကဆှဲကဆှီဝါန့ၣ် အိၣ်ဝဲလၢ ကလ့ပူၤန့ၣ် တၢ်က့ၤပာ်ဘျီဒုး ပှၤ ယံာ်ဘျီဒ်သိးလၢဖုတကါမ့ၢ်တဂၤန့ၣ် ထိၣ်လဲလီၤကဲထီၣ်သးလၢချိၣ်တဖျၢၣ်နထံၣ်န့ၣ်ဒုး ထိၣ်လီၤကဲထီၣ်ဝဲသးလၢချိၣ်တဖျၢၣ်ဒုး အဝဲန့ၣ်ဒုးမံဝဲလ့တီၤခိၣ်န့ၣ် ဝဲလိၣ်ကဲထီၣ်သးဘျီဒုး ပှၤတထံၣ်န့ၣ်ဒုး အဝဲလဲၤလိၣ်ကဲထီၣ်လၢချိၣ်ဘျီဒုး ဝဲကိးဝဲဒၣ်န့ၣ် တထံၣ်န့ၣ်ဒုး တထံၣ်န့ၣ်ဒုး ထိၣ်လီၤကဲထီၣ်ဝဲသးလၢချိၣ်တဖျၢၣ်ဒုး ပှၤ အဝဲလဲၤလၢကဆှဲကဆှီဝါဂီၤထံးနထံၣ်န့ၣ်ဒုး အဝဲလဲၤလၢကဆှဲကဆှီဝါဂီၤထံးလံ တထံၣ်န့ၣ်ဒုး လဲၤတုၤဝဲဘျီဒုး ပှၤ ဝဲခွဲးတံၢ်ဝဲကြဲးကြဲးကြဲးဝဲတဂၤ ချိၣ်ဧၢ တမ့ၢ်ချိၣ်ဘၣ်သး ပှၤကအီၣ်နၤလီၤ အံၤ တဲဝဲဒၣ်ကဆှဲကဆှီဝါဧၢအံၤ စံၣ်နုာ်လီၤဖဲသးဘ့ၣ်အကိပူၤအံၤ နထံၣ်န့ၣ်ဒုး ဝဲစံၣ်နုာ်လီၤဖဲန့ၣ်ဘျီဒုး ချိၣ်ဖျၢၣ်ဟးက့ၤထီၣ်ရဲၣ်ရဲၣ်ရဲၣ် ရဲၣ်ရဲၣ်ဟးက့ၤဟးက့ၤ ပှၤတၢ်တဂီၤဒုး ကိးကျဲၣ်ဖးတူၢ်မဲာ်ကအီၣ်ကဆှဲကဆှီဝါလီၤ တထံၣ်န့ၣ်ဒုး ကိးကျဲၣ်ကအီၣ်ဘျီဒုး တထံၣ်န့ၣ်ဒုး ပှၤမုၢ်ဘှါထီၣ်လံ ကွၢ်ဒီးလီၤမၢ်ဒီးမ့ၢ်အလဲၤက့ၤလိၤဒီးဖုလီၤအံၤ တထံၣ်န့ၣ်ဒုး ချိၣ်တဖျၢၣ်န့ၣ်ဒုးထီၣ် ဟးက့ၤ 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 ကၠီက့ၤကၠီဝဲထီၣ်လၢ အဝဲဒၣ် တခိးခံန့ၣ်နၤ အဝဲထီၣ်လၢတခိးခံတၢ် ကလးဘျီဒုး ကဆှဲကဆီဝါန့ၣ် အိၣ်ဝဲလၢချိၣ်ကုပူၤန့ၣ် ဒ်န့ၣ်ဒုး ပှၤ ဒ်သိးလၢ ကိးကျဲဖးတူၢ်မဲာ်န့ၣ်ဒုး လူၤနၢ နၢ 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 အါ ပှၤအံၤ ဒ်န့ၣ်ဒုး နၢတဘၣ်လၢနၢကၢ်ချံကၢ်ချံယံၤ မုၢ်ဟါတဘ့ၣ်ယံၤဘျီ နၢနၢနၢဒီးတုၤဒီးလံနၤအံၤဒုး အိၣ်ဖဲအံၤ ကွၢ်တၢ်သ့ၣ်ခံဒီး အိၣ်ဝဲဒၣ်သ့ၣ်သၣ်ဒီးဝါဒီးတခိးသၣ်လဲလဲဒီး ပှၤတဖျါနီတဂၤ ပှၤကညီနဲန့ၣ်ယါလဲၣ်နၤ. အါ ယံာ်ဘျီဒုး ကိးကျဲဖးတူၢ်မဲာ်တစံးနၢ်ဘၣ် တၢ်ရုၤဝဲတခိးသၣ်န့ၣ် တရုၤ တရုၤ တရုၤဝဲတခိးသၣ်န့ၣ်ဒုး အသၣ် လီၤတဲာ်လီၤ အိၣ်လၢဒီးအံၤဒုး ကွၢ်ဒီးချၢဝဲအီၣ်မးတဖျၢၣ်တမီ တဖျၢၣ်တမီ တဖျၢၣ်တမီ ပှၤဒီးတထံၣ်ဝဲတၢ်နီတမံၤဘၣ်န့ၣ် နတထံၣ်န့ၣ်န့ၣ် အီၣ်လၢာ်ဘျီဒုး အံၤဘျီဒုး ဝဲက့ၤလီၤ အီၣ်တခိးသၣ်လၢာ်ဘျီဒုး နသံလၢအဝဲဒၣ် ဝဲ မ့ၢ်တထံၣ်န့ၣ်ဘျီဒုး ချိၣ်ဟးက့ၤလီၤဒီးလံ ရဲၣ်ရဲၣ် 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 တုၤဘျီဒုး ကိးကျဲဖးတူၢ်မဲာ်န့ၣ် နၢနၢနၢဘၣ်ဒီးလီၢ်လံ နဟးက့ၤလံ နတထံၣ်န့ၣ်ဒုး ဟးက့ၤ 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 ဟးက့ၤတုၤဝဲဒၣ်လၢ န့ၣ်ထံၣ်န့ၣ်ဒုး ဟးက့ၤတုၤဘျီဒုး ပှၤထံၣ်န့ၣ်ဒုး အဝဲဟးက့ၤထီၣ်ဒီးတ့ၢ်ဘျီကဲထီၣ်လၢ သးသွံသၣ်တဖျၢၣ်နၤထံၣ်န့ၣ် ဝဲထီၣ်လၢသးသွံက့ၤ ကိးကျဲဖးတူၢ်မဲာ်လူၤနၢဘၣ်ဒီး ဖဲသးသွံခံန့ၣ် နၢဘၣ်ဒီးလံ ထံၣ်န့ၣ်ဒုး တုၤလၢသးသွံခံန့ၣ်ဒုး ဝဲ မ့ၢ်ထံၣ်န့ၣ် တၢ်နၢဝဲဘၣ်ဒီးလံ ယဘျီဒီး တၢ်လဲၤထီၣ်တရူးတၢ်သံသူသးသွံသၣ်လီၤတဲာ်အီၣ်ပျီန့ၣ်ဒုး သ့ၣ်ညါဒုးနကစ့ယါဒီး ကၠီတၢ်ဖိလံၤဖိဃၢ်တဘ့ၣ်တပာ်တီၢ်ဝဲဘၣ် တဝဲပတီၢ်သံဒွံးသံဝဲခဲလၢာ်လီၤ. ချိၣ်တဖျၢၣ်န့ၣ် အိၣ်ဝဲလူ သးသွံသၣ်တဖျၢၣ် အိၣ်ဝဲလူတၢ်ဒ့ကၠီၤန့ၣ် လၢအဝဲတရူးခါဒီး တၢ်ဖျိးဒ်ဖျိးတဘူးဘူးကီး အတၢ်ဖျိးဝဲလၢ အဝဲဒၣ် ဖံမုၣ်မဲအ့ၣ်ဆါလီၢ်န့ၣ် ဝဲတရူးတၢ်န့ၣ် ဖျိးလီၤ နသးသွံသၣ်ဖျိးဝဲပၢၢ်လီၤဒီး ပှၤန့ၣ် တုၤလၢဖံမုၣ်မဲအ့ၣ်ဆါလီၢ်ဘျီဒုဒီး အံသးပှၢ်တဂၤဒီးကွၢ်ထီၣ်ဝဲဒၣ်ဒီးဒ် ပၢလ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 ၢအံၤ သးသွံသၣ်တဖျၢၣ်ဒုဒီး လီၤတဲာ်မးလၢပှၤအ့ၣ်ခိၣ်အံၤ ဘၣ်ကဒုးအီၣ်ဘူးအတၢ်မ့ၢ်တဘူးဘၣ် ယဘျီဖံတိၢ်နိလဲၤ ဖံမုၣ်မဲလဲၣ်သ့ဃၢၤ သ့ဃၢၤဝဲဝံၤဒုပှၤ တထံၣ်န့ၣ်ဒု သ့ဃၢၤဝဲဝံၤလံ တထံၣ်န့ၣ်ဒု သ့ဃၢၤဝဲကကနးနးလီၤ က့ၤပာ်ဝဲဘၣ်ပူၤ နတဲဝဲဒၣ် သးသွံသၣ်တဖျၢၣ်ဒု သ့ဃၢၤမုာ်ကၠီ မုာ်တဲဝဲဒၣ်ခဲဂီၤခဲတဂီၤကအီၣ်ဒဲး အဝဲပာ် ထီၣ်ဝဲဒၣ်ဖဲ အတကံၤခိၣ်န့ၣ် နဖံတိၢ်နိဂၤန့ၣ် ဖံတိၢ်နိပာ်ထီၣ်ဝဲဖဲအတကံၤခိၣ်န့ၣ်ဘျီဒု တထံၣ်န့ၣ်ဒု ပာ်ထီၣ်ဝဲဝံၤဘျီဒု ပှၤ အမုၢ်ဂီၤခီဒု ကအီၣ်နသးသွံသၣ်တၢ်နၢမူဘၣ်ဂ့ၤမး ပှၤ ယဘျီဒုတအီၣ်တအီၣ်ဒီး သးပ့ၤနီၣ် ယဘျီဝဲလဲၤနၤပှၤ ဒ်သိးလၢ အဝဲဒၣ် တၢ်ဂီၤမုၣ်ဖိတဂၤန့ၣ်ဒု မုၣ်ကနီၤကြုၢ်လံ ကၠါမ့ၢ်ပာ်ကိးသူၣ်အီၤဘျီဒု တထံၣ်န့ၣ်ဒု ကဆှဲကဆှီဝါန့ၣ် အိၣ်ဝဲလၢပှၤတကံၤခိၣ်န့ၣ် အိၣ်ဝဲလၢ သးသွံသၣ်ကိပူၤန့ၣ် အသ့ၣ်န့ၣ်ဖံတကီၢ် ဝဲကွၢ်တၢ်အံၤဒု မ့ၢ်မၤဒ်လဲၣ်တၢ်ဒု ဖံတဂၤဒီးကွၢ်လီၤတၢ်ဒုဒီး ဖံလဲၤလၢဃုာ်အိၣ်ထီၣ်ဒီးအထွံၣ်ခံဒု မုၢ်ဂီၤဂီၤဒီးဘိၣ်ထီၣ်ဒီးအမ့ၤတဘိ အိၣ်ထီၣ်ဝဲဒၣ်ဒီးအထွံၣ်ခံဒုန့ၣ် နဖံတဂၤဒုလဲၤလၢဃုာ်လီၤနၤဒ်န့ၣ် လဲၤလၢဃုာ်လံ ဖံတဂၤန့ၣ်ဒု ဝဲအိၣ်လၢလီၢ်ခံဂီၤဒု တထံၣ်န့ၣ်ဒု ဝဲအိၣ်လၢခံဂီၤဒု အဝဲ ပကွၢ်ဖံလဲၤတၢ်အိၣ်လၢခံဂီၤဒု ကတဲာ်ကတီၤခွဲပျီဝဲဒီးဟံၣ်ဖီခိၣ်ဖီလာ်ပျီဒု ဘၣ်ဃးလၢဖံအတပၢၤန့ၣ်ဒုသ့ၣ်ညါဘၣ် တရၣ်ထိးတထံၣ်န့ၣ် အိၣ်ဝဲဖၠါ ကိးဖျၢၣ်ဒဲးန့ၣ်တဲနၤန့ၣ် မ့ၢ်တကံၤခိၣ်တကံၤလါဖးကပူၤတၢ်ဖးကပူၤထံ ဝဲခွဲးဒ်န့ၣ်ဒု အိၣ်ဝဲပျီဒု ကလးဒ်န့ၣ်ဒု ဘျီဒုဖီန့ၢ်ဝဲဒၣ်အမံၤဖိထံဖိကနၤ တထံၣ်န့ၣ်ဒု ဖီန့ၢ်ဝဲအမံၤဖိထံဖိဝံၤ ဝဲက့ၤနုာ်လၢအဝဲဒၣ်သးသွံဖျၢၣ်န့ၣ် သၣ်ကိပူၤန့ၣ် ဝဲက့ၤအိၣ်ဖဲန့ၣ် နထံၣ်န့ၣ်ဒု အဝဲက့ၤအိၣ်ဖဲန့ၣ်ဘျီဒုး တထံၣ်န့ၣ်ဒုး ပှၤတၢ်ထါန့ၣ်ဒုး ဖံမုၣ်မဲာ်ဟဲလံ, ဟးက့ၤလံ နၤစီၤ ဟးက့ၤ ဟးက့ၤတုၤဝဲလၢအတၢ်လီၢ်နဟံၣ်န့ၣ် ဟးက့ၤကွၢ်ဒီးအုၣ်ဝဲဒီး မ့ၢ်တဂၤလဲၣ် ဟဲကတဲာ်ကတီၤ ဟဲခွဲးပျံၤခွဲးပျီ မၤသးဒၢးခီၣ်ထံး ကျီဃိကျီပျီ အိၣ်ဝဲပျီဒုးကလးဒီး မ့ၢ်တၢ်ဒုးမံၤ အနွဲၣ်လဲၣ် နၤထံၣ်န့ၣ်ဒုး သ့ၣ်ညါလဲၣ် နၤတဲဝဲဒၣ်တယၤတဘၣ်ဘၣ် နၤထံၣ်န့ၣ်ဒုး ပှၤတဖီမ့ၤဒီး အုၣ်ဝဲဒီးမ့ၢ်ကလဲၣ် နၤတၢ်အံၤဒုး ဒီး ကွၢ်ဟးကွၢ်လၢန့ၣ်အီၤတထံၣ်ပှၤကညီ ဟးက့ၤကွၢ်လၢန့ၣ်အီၤတထံၣ်ပှၤကညီ ထံၣ်ဝဲနီတလိၣ်ဘၣ်န့ၣ် ထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး တထံၣ်ဝဲဘၣ်ဘျီဒုး ဝဲကွၢ်တၢ်ဒီးအိၣ်သးသွံသၣ်တဖျၢၣ်ဒီးလၢတကံၤခိၣ်တကံၤလၤအီၤဒုး ဝဲဃုကွၢ်ဝဲတဘၣ်ဘၣ် ထံၣ်န့ၣ်ဒုး ဃုကွၢ်တဘၣ်ဘၣ်ဒုး မ့ၢ်ကလဲၤဒီးကွၢ်ကါယဲၢ် ဝဲဖီထီၣ်မ့ၤလၢသီလူဝဲအမ့ၤန့ၣ် ဖီထီၣ်ကဒါက့ၤဝဲဒီးလၢအသီဒီး ဖီထီၣ်ဝဲဒီးလၢအသီဝံၤ အကစၢ်အီၣ်ဝဲန့ၣ်ဘုလီၤထွံၣ်န့ၣ် ဒ်ဘျီဒုး မုၢ်ဆ့ၣ်ထီၣ်ဂီၤဒုးဒီး ပှၤအါနံၤအါနံၤဘျီ တၢ်ဖီန့ၢ်ဝဲအမ့ၤဖိထံဖိန့ၣ် ဒ်ဘျီဝဲဘုၣ်လီၤက့ၤအထွံၣ်နၤဒ်န့ၣ် ဘုၣ်လီၤဝဲဒၣ်အထွံၣ်မိၢ်ကံၢ်ဖိခံဒုန့ၣ် ဒီးအထွံၣ်မိၢ်ကံၢ်ဖိခံဒုဒီး အီၣ်ဒီးထွံၣ်တသံဒီးထွံၣ်အိၣ်အါ ကဲသးကဘၣ် လိၣ်လၢသးဂီၢ်သးကဘၣ်လဲၤကးဝဲပှၤလၢတဝီပူၤထံၣ် လဲၤကးပှၤလၢတဝီပူၤဘၣ်ဒုးတသ့ဘၣ် ကဘၣ်လဲၤကးပှၤလၢဒူပူၤတဝီပူၤ မ့ၢ်တထံၣ်န့ၣ်ဒုး လဲၤကးဝဲလံ ထံၣ်န့ၣ်ဒုး ပှၤ တဲဝဲဒၣ်တၢ်လံၤမုၣ်သ့ၣ်ဧၢ ဖိဒိၣ်မုၣ်လံၤမုၣ်ကၢ်လံၤမုၣ်သ့ၣ်ဧၢ မ့ၢ်သုဟဲဖီန့ၢ်ဘၣ် ယမ့ၢ်ယထံဂၤဂၤ တဲဝဲဒၣ်မ့ၢ်ဒီးအံၤဒီးဟးက့ၤတုၤဒီးမ့ၤမံ ဟးက့ၤတုၤဒီးထံမံ တဲဝဲဒၣ် အီၣ်ဒီးအီၣ်တဘူၣ်မ့ၢ်ပှၤကဘူၣ်သံယၤ သးဆိကမိၣ်တပၢၤနီၣ်ဒိအိၣ်ဝဲပျီဒုး မ့ၢ်ခိၣ်ကီၢ်ဝဲဒၣ်ဝါဖျီကလါန့ၣ် တဲပျးဝဲဒၣ်န့ၣ် မ့ၢ်တထံၣ်န့ၣ်ဒုး အါ ပှၤကညီလၢသးသ့ဒီးဖံဧၢ ပှၤတဲအီၤဒီး ကနဲ ပဝဲပဒွဲးနကွၢ်မး ဃးအုၣ်ဃးညီၣ် တၢ်ပကလဲၤကချၢဒ်တဖီ ဖိဟီၣ် တဂၤဒီးဖိဟီၣ် တဂၤဖိကိးဝဲဟး ကၢ်ကၢ်ပှၤန့ၣ် ပှၤကညီလၢသးသ့လၢသ့ဘၣ်ဒီး တၢ်နဒၢးဘၣ်ဒီးဆီဃၣ်ခိၣ်ဝဲ မ့ၢ်မတဂၤကလဲၤ ဃုကွၢ်န့ၢ်နၤလဲၣ် တဂၤကလဲၤကသၣ်ဆံးမၤပျီန့ၢ်နတၢ်လဲၣ် ပှၤတဲအီၤ ဒ်လီၤဝဲဘျံးခိၣ်ဟးက့ၤ က့ၤဘျီဒုးပှၤထံၣ်န့ၣ်ဒုး ဒ်သိးလၢဖံန့ၣ် ဝဲတၢ်ကူၣ်အီၤလံ အသးကလဲၤကွၢ်သးသးလၢဝံယဲၢ်န့ၣ် ဒ်အီၤလၢဖံတိၣ်နိအီၤလဲၤကွၢ်ဝဲသးလၢဝံန့ၣ်နၤဒ်န့ၣ် လဲၤကွၢ်ဝဲသးလၢဝံဝံၤလံ ဝံတဲအီၤ ဘၣ်ဘိၣ်ထီၣ်နမ့ၤတဘိၣ်အိၣ်ထီၣ်ဒီးနထွံၣ်နစံၣ်ခိသူၣ်အီၤလၢ ကြဲးဖးလၢ်န့ၣ်နၤနထံၣ်လီၤဒ်န့ၣ် မ့ၢ်တထံၣ်န့ၣ်ဒုး အဝဲကၠီဒုးဝဲမၤယါန့ၣ် ထံၣ်န့ၣ်တဂီၤန့ၣ်ဒုးဝဲဘိၣ်ထီၣ်ဒီးမ့ၤဖိထံဖိဒ် တထံၣ်န့ၣ်ဒုးအိၣ်ထီၣ်ဝဲဒီးထွံၣ်န့ၣ် အဝဲပစံၣ်အိၣ်ဝဲဖဲ အကြဲးဖးလၢ်န့ၣ် ထံၣ်န့ၣ်ဒုး အိၣ်တပျၢ်ခံပျၢ်ဒုး အလံၤမုၣ်န့ၣ်ဟဲထီၣ်လံ တထံၣ်န့ၣ်ဒုး ဂဲၤထၢၣ်ဘျီဒုး ဟဲလီၤကတဲာ်ကတီၤဖီအီၣ်အီၤဝဲထံၣ်လံ တထံၣ်န့ၣ်ဒုး အဝဲထံၣ်ဘျီဒုး တထံၣ်န့ၣ်ဒုး နမၤသ့ဧါဒ်န့ၣ်ဒုး ဝဲပဘျုးလီၤဝဲဒၣ်အလံၤမုၣ်တဂၤ ဘ့ၣ်အိၣ်လၢမ့ၣ်အူအ့ၣ် ဖံဧၢ အဝဲဒုးနမ့ၢ်ဘျုးလီၤအံၤ မ့ၣ်အူပူၤဒုး တၢ်ကီတၢ်ခဲဒုး အိၣ်ထီၣ်မ့ၢ်အါ လံၤမုၣ်အိၣ်ဂ့ၤတအိၣ်ဂ့ၤ သ့ၣ်ညါဘၣ်တၢ်နမ့ၢ်ဒၢးအၢ တထံၣ်န့ၣ်ဒုး အဝဲတကိးန့ၢ်ဝဲအမံၤလၢၤလၢ တကိးဝဲအမံၤလၢၤလၢ ကဆှဲကဆှီဝါလၢၤဘၣ်. တထံၣ်န့ၣ်ဒုး ဖံသးပှၢ်ယုၢ်န့ၢ်အမံၤလၢ နီၢ်သးသွံနၤတဲဒၣ် ဖံသးပှၢ်ယုၢ်န့ၢ်ဝဲအမံၤလၢ လံၤမုၣ်နီၢ်သးသွံ တထံၣ်န့ၣ်ဒုး ဝဲအိၣ်ဝဲဒီးဖံန့ၣ်လီၤ. ကၢ်လၢကဆှဲကဆှီဝါန့ၣ် အဘုလုၢ်ယၤထၣ်ဒုးသ့ဂ့ၤမး ပှၤတဲတၢ်ပှၤလၢမူခိၣ်ညါခဲ က့ၤအိၣ်ပျီလၢဖံအိၣ်ဘျီဒုး ဖံယုၢ်န့ၢ်ဝဲအမံၤလၢနီၢ်သးသွံလံ. တထံၣ်န့ၣ်ဒုး ကိးန့ၢ်ဝဲအမံၤလၢနီၢ်သးသွံ ပှၤမ့ၢ်တထံၣ်န့ၣ်ဒုး တဲဝဲဒၣ်ဖံဧၢ တဲဝဲဒၣ်ယအိၣ်ဒီးနၤအံၤဒုး နံၤနံၤကၠီၤလါလါကၠီၤလံ, တဲဝဲဒၣ် လဲၤမၤန့ၢ်ကွၢ်ယၤလုၢ်ဖိထၣ်ဖိဧဲ, တဲဝဲဒၣ် ယကဘုးယုၢ်လုၢ်ယၤထၣ်ဝဲမး, တဲဝဲဒၣ်တထံၣ်န့ၣ်ဒုး တထံၣ်န့ၣ်ဒုး အဖံန့ၣ်ဒုး ပှၤ လဲၤမၤန့ၢ်ဝဲဒၣ်လုၢ်ဖိနဲဖိ, ဟးက့ၤကၠီၤန့ၢ်ဝဲဒၣ်န့ၣ် လ့ၣ်ဘဲသ့ၣ်နၤ လဲၤမၤန့ၢ်ဝဲ အဘဲသ့ၣ်နၤ ဖံန့ၣ်ဒုး ဘၣ်ဒီးတဲပၠးဒုး သ့ကိးမံၤလီၤနၤ နီၢ်သးဖံန့ၣ် ဖံတဲပၠးဒုး သ့ကိးမံၤ, တထံၣ်န့ၣ်ဒုး မၤဝဲဒုးပှၤ တဘၣ်ကိၢ်တဘၣ်ဂီၤဘၣ် တဘၣ်ဘုးလုၢ်ယၤထၣ်ဂ့ၤမး, မ့ၢ်တၢ်မဲာ်ကွံတၢ်မဲာ်ကွီ, ဒ်သိးလၢ နီၢ်သးသုန့ၣ် ထးဘၣ်ကိးမံၤလီၤ. တထံၣ်န့ၣ်ဒုး ပှၤ တနံၤတခီန့ၣ်ဒုး ပှၤတထံၣ်န့ၣ်ဒုး ပှၤတဲဖံတိၢ်နိထံၣ်န့ၢ်အလံၤမုၣ်တဂၤဒုး ဘုးလုၢ်ယၤထၣ်ဂ့ၤမး နၤတထံၣ်န့ၣ်ဒုး ပှၤတဲဒုး ပမ့ၢ်ယၤလဲၣ် မ့ၢ် နၤတထံၣ်န့ၣ်ဒုး ပှၤဝဲအိၣ်ဖဲဒူပူၤသဝီပူၤ ဒ်သိးလၢနီၢ်သးသုန့ၣ် ထးဝဲကိၣ်ခိၣ်ဖၢကံၣ်ဖိတဘ့ၣ်တဘ့ၣ်တဘ့ၣ်ဂ့ၤမး, နၤတထံၣ်န့ၣ်ဒုး ပှၤကွၢ်လၢဘၣ်ပှၤကဲ ကိးဂၤဒဲး, နၤတထံၣ်န့ၣ်ဒုး ပှၤတထံၣ်န့ၣ်ဒုး တဲဝဲဒၣ် တမူသ့ၣ်ခွါသ့ၣ်ဧၢ, တဲဝဲဒၣ် ဟးကၠီၤသးခိၣ်ဖၢၣ်ဘၣ်ဒးဘၣ်ဒး, တဲဝဲဒၣ်အံၤဒုး သုမ့ၢ်ဟးကၠီၤမ့ၢ်ယံာ်ဒုး သးဝဲဒၣ်အံၤအိၣ်ဒီးသးယၤသူ, တဲဝဲဒၣ်အံၤ ပှၤတဲအီၤမ့ၢ်န့ၣ် ယၤသူအိၣ်ဒီးအါအိၣ် ပှၤတထံၣ်န့ၣ် နီၢ်သးသုအိၣ်ဖဲန့ၣ်, တထံၣ်န့ၣ် ပှၤပျီလဲန့ၢ်က့ၤအမံၤလၢနီၢ်သးသု ပှၤ အယံာ်ဘျီဒီး ဝဲဟးဟးဟးဒီး ဒ်သိးလၢဖိၣ်ဃဲတဂၤ သးကဘၣ်သးခိၣ်ဖၢၣ်တဘ့ၣ်က့ၤ, ဖိၣ်ဃဲကျီၢ်ဘ့ၣ်ဃ့တဂၤန့ၣ် ဘၣ်သးဂ့ၤ နၤဒုးဝဲကွၢ်လၢ အတမူအတကိးဟဲကၠီၤန့ၣ်ဒုး ဒ်သိးဖိၣ်ဃဲကျီၢ်န့ၣ် ဟံးန့ၢ်ဝဲညီတဘ့ၣ် တဲဝဲဒၣ်န့ၣ်, ပှၤဒ်သိးလၢအဝဲဒၣ်လဲၤခူၣ်အီၤဝံၤနၤဧၢ, ဖိၣ်ဃဲကျီၢ်ဘ့ၣ်ဃ့န့ၣ်ဒုး လဲၤခူၣ်အီၤဒီးဖၢၣ်ဝဲဒၣ်ဒီး နီၢ်သးသုအခိၣ်ဖၢၣ်န့ၣ်, နၤတဲပၠးဒၣ်ဖၢၣ်ဝဲဝံၤဘျီဒုး ခူၣ်အီၤဝဲဝံၤဘျီဒုး န့ၢ်အီၣ်ဝဲဝံၤတပူၤတပြၢယဲၢ်ဒီး ပသးပံၤနီၣ်ဝဲဒၣ်န့ၣ် ခိၣ်ဖၢၣ်တဘ့ၣ်န့ၣ်, သးပံၤနီၣ်ဝဲလၢပှၢ်မုၢ်ပူၤသီတိဘျီဒုး ပှၤဒ်သိးလၢကီၢ်ကျဲဖးတူၢ်မဲာ်န့ၣ်ဒုး ဟဲထံၣ်န့ၢ်ဝဲလံ, နၤတထံၣ်န့ၣ်ဒုး ဟဲထံၣ်ဘျီဒုး ပှၤ ဝဲသ့ၣ်ညါလံ, တၢ်ဒုး သဝီတဖျၢၣ်အပူၤဒုး နီၢ်သးသုဒုး တၢ်ပိာ်မုၣ်ဝဲဒုးအိၣ်ဖဲအံၤလီၤ. တထံၣ်န့ၣ်ဒုး သဝီတဖျၢၣ်အပူၤန့ၣ်ဒုး အဝဲအိၣ်ဖဲန့ၣ်ဒုး သဝီတဖျၢၣ်အပူၤန့ၣ်ဒုး ပှၤ အဝဲဟဲကၠီၣ်ကလ့တၢ်လံ, တထံၣ်န့ၣ်ဒုး ဟဲကၠီၣ်ကလ့ဟဲကွၢ်တၢ်န့ၣ် ဘှၢဘှၢဘှၢနၤ ဟဲကွၢ်တၢ် ပှၤလိာ်ကဲထီၣ်ဝဲသးလၢပှၤ သးပှၢ်တဂၤနၤ တထံၣ်န့ၣ်ဒုး ဟဲ ဟဲ ဟဲကၠးပူၤဒီးသဝီတဖျၢၣ်အံၤ မ့ၢ်ခိၣ်ဖၢၣ်နၢ်ကးအါလံ, ပှၤဝဲဟးကၠးဒီး ပှၤတဲအီၤ ခိၣ်ဖၢၣ်ဝဲဒုး ပှၤ တထံၣ်ဒုး ခိၣ်ဖၢၣ်ဝဲဒုး ပှၤပိာ်မုၣ်ထါလီၤ, ပှၤပိာ်မုၣ်တဂၤအိၣ်ဖုလဲၣ်, ပှၤတဲအမံၤယါလဲၣ် နၤ ကီၢ်ကျဲဖးတူၢ်မဲာ်, တဲဝဲပှၤတဲအီၤနီၢ်သးသုအဲၣ်ဒိးလီၤ, တထံၣ်န့ၣ်ဒုး ပျီဒီးတကဲးနၤ ကီၢ်ကျဲဖးတူၢ်မဲာ်ကၠးအီၤတၢ်တဖျၢၣ်ဒုး နီၢ်သးသုဒုးအတၢ်ပျီန့ၢ်ဒွးတကဲးနၤ, တထံၣ်န့ၣ် နီၢ်သးသု ပှၤ အဝဲပျီလဲဝဲသးလံ, တထံၣ်န့ၣ်ဒုး ပှၤကိးန့ၢ်က့ၤအီၤလၢနီၢ်သးသုန့ၣ်ဒုး ပှၤ ကီၢ်ကျဲဖးတူၢ်မဲာ်ဟဲတူၢ်ဆါလီၤနၤ ပှၤ တထံၣ်န့ၣ်ဒုး ဟဲဝဲလၢစီၤပၤတဝီန့ၣ် အိၣ်ဒီးစီၤပၤဒီးဟဲဝဲဘျီဒုး ပှၤ တထံၣ်န့ၣ် ဟဲလိာ်ကဲထီၣ်ဝဲသးလၢ ပှၤကွၢ်ကျီၢ်ဖိတဂၤကနါနၤ တထံၣ်န့ၣ်ဒုး စီၤပၤတဂၤန့ၣ်အိၣ်ဒီးအဖိမုၣ်နွံဂၤ, ပှၤ တထံၣ်န့ၣ်ဒုး ဝဲထိၣ်လီကဲထီၣ်ဝဲသးဖဲန့ၣ်ဘျီဒုး ပှၤ ပှၤတဲအီၤ ဖိဒိၣ်ဖိၣ်ဃဲဧၢ, နသးကွၢ်ကျီၢ်ဧါ, အကွၢ်ကွၢ်ယၤဒီး တထံၣ်န့ၣ်ဒုး ပှၤ ကီၢ်ကျဲဖးတူၢ်မဲာ်ကွၢ်န့ၢ်ပှၤကျီၢ်လံ ကွၢ်န့ၢ်ဝဲစီၤပၤကျီၢ်ဒုး သ့ၣ်ညါဘၣ်ဒုး ပၢ်လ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 ၢ် မၤကိးမံၤနၤဒ်န့ၣ် တပျုာ်ကိးမံၤဒဲးလီၤဒ်န့ၣ်ဒုး မ့ၢ်ကွၢ်ကျီၢ်အ့ၣ် ကွၢ်ကျီၢ်ဆံၣ်နၤ ကီၢ်ကျဲဖးတူၢ်မဲာ်န့ၣ်ဒုး ပှၤတူၢ်ဆါန့ၢ်ဒ်န့ၣ်ဒုး မ့ၢ်တထံၣ်န့ၣ်ဒုး မ့ၢ်ကွၢ်ကျီၢ်အ့ၣ် ကွၢ်ကျီၢ်ဆံၣ် ပှၤစီၤပၤပတြၢၤဒိးလံ နၤ ပှၤဖိမုၣ်ဧၢ, ပှၤဝဲဒုး သုမ့ၢ်မၤဟံးလၢသုဖိသုဝၤဒုး ဖိၣ်ဃဲနၤဂ့ၤဒုး ကနါနၤထံၣ်ဒုး အဖိမုၣ်တဲတၢ်တမ့ၢ် အထဲးအတၢ်လိာ်သးဒီးပှၤဒီးတၢ်မ့ၢ်ပှၤဖိၣ်ဃဲတဂၤဒီးအဖိမုၣ်ဧါ, တဲဒၣ်ဖိမုၣ် ယွ့တၢ်တဂ့ၤ, ပှၤ တထံၣ်ဃီ ပှၤတဲဒီး ဖိဒါကမၤညီထံဧါ, ဖိၣ်ဃဲအါ, ဖိဒါအီၤသးဝဲသးတမၤဘၣ် တဲဝဲဒၣ်, သးကမၤလၢသးဆိသးဖဲးလီၤ ကးဒီးပှၤ တဲပျးဒၣ်န့ၣ်လၢအနီၢ်ဝဲၢ်ကိတဂၤန့ၣ် ဒ်န့ၣ်ဒုးဒီး တဲဝဲဒၣ်မ့ၢ်ဘၣ်မၤတမၤ ဒီးပၢ်ကစၢ်တဲဝဲဒၣ်, ဟံးဘျီဒုး အနီၢ်ဝဲၢ်ကိတဂၤန့ၣ် ဟံးဝဲဒီးဖိၣ်ဃဲန့ၣ်ဒ်န့ၣ် ဟံးဝဲဒၣ်ဒီးဖိၣ်ဃဲလံ, တထံၣ်န့ၣ်ဒုး န့ၢ်အီၤဖိၣ်ဃဲတမ့ၢ်ဘၣ်, ကိးကျဲဖးတိၢ်မဲာ်ဒီတဒုညါ, ဟံးဝဲဘျီဒုး တထံၣ်န့ၣ်ဒုး ပှၤဝဲထီၣ်လၢကဲထီၣ်ကၠီၤလိၣ်ကၠီၤပၤဖိမးလံ တထံၣ်န့ၣ်ဒုး, ပှၤတထံၣ်န့ၣ်ဒုး အိၣ်ဝဲနၤတထံၣ်န့ၣ် အိၣ်ဝဲဝံၤဘျီဒုး ဝဲအိၣ်ဒၣ်န့ၣ် အံၤဘျီဝဲလဲၤဝးလီၤလၢအမံၤပှၢ်ကျီၢ်ကျါန့ၣ် အီၣ်မံၤပှၢ်ကျီၢ်လၢမုၢ်နၤခီ အမံၤပှၢ်ကျၢၤဘၣ်, တထံၣ်န့ၣ်ဒုး ဖဲအဖိအမါဒုးတကျၢၤလိာ်သးဘၣ်, တထံၣ်န့ၣ်ဒုး ပှၤမ့ၢ်မတၤဒုး အိၣ်ယံာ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 ်ဘျီဒုး ဖးယံာ်ယဲၢ်နီၤ တဲဘၣ်န့ၣ် အိၣ်ဒၣ်ဖးယံာ်ဘျီဒုး ဝဲလဲၤလၢအမံၤပှၢ်ကျီၢ်ကျါန့ၣ် ဝဲအီၣ်မံၤပှၢ်ထီၣ်ပှၢ်တၢ်န့ၣ်ဒုး ထီၣ်ဖိနိလံၤအိၣ်ညီတဂၤ ခံဂၤထီၣ်လံနီၤ တထံၣ်န့ၣ်ဒုး တၢ်တဟါန့ၣ်ဒုး ဘၣ်လၢ အဝဲဒၣ်ဖိၣ်ဃဲကျီအ့ၣ် ဖိၣ်ဃဲကျီဘ့ၣ်ဃ့ဟဲဒီး ဟဲဒီးကလဲၤဟးလၢကၠီၤပၤဟံၣ် အံၤဘျီလဲၣ်နၤ လဲၤတုၤဝဲဖဲန့ၣ်တထံၣ်န့ၣ်ဒုး တလဲၤဘၣ်ဝဲလၢဖံဟံၣ်ပာ်အီၤဘၣ်ဒီး လဲၤထံၣ်ဃီန့ၣ်ဒုး ပှၤတဲဝဲဒၣ်ကိးအၢ ဖံဧၢ ဖိၣ်ဃဲကျီဘ့ၣ်ဃ့ ဒီး နကလဲၤဖုလီၤ ကလံၤဖိဧၢ တဲ သးကလဲၤထီၣ်လၢအဝဲဒၣ်စီၤပၤဟံၣ်တပျၢ် ဖိၣ်ဃဲကျီဘ့ၣ်ဃ့ဂီၢ်န့ၣ် သးကလဲၤထီၣ်လၢန့ၣ် နကလဲၤစံးကူၣ်တၢ်ဖီတ့တၢ်ကအိၣ်မံၤမံၤအီၤ ကလံၤဖိဧၢ, လဲၤစံးကူၣ်တၢ်လဲၤဟးလဲၣ်တဲဝဲဒၣ်, အံၤဘျီဒုးဘၣ်အီထံအီနိဘၣ်အဲၣ်နၤ ထံၣ်န့ၣ်ဒုး ဝဲထီၣ်ဝဲန့ၣ် ထီၣ်ဝဲဒၣ်တုၤလၢန့ၣ်ဘျီဒီး တဲဝဲဒၣ် ယလံၤမုၣ်ဖိဧၢ တဲဝဲဒၣ်ဘျၢၣ်လီၤန့ၣ် အဝဲဒၣ်ယလံၤဖိၣ်ဃဲကျီဘ့ၣ်ဃ့ထံ အဝဲတဂၤခီဒီးဘျၢၣ်လီၤအံၤအံၤ ဒီးဖံနလံၤမုၣ်တဂၤဒုးဒီး မ့ၢ်အဂ့ၤကၣ်မး အဂ့ၤမး, ယလံၤမုၣ်ဒၣ်တမ့ၢ်ပှၤလၤအၢပှၤလၤဃးဒီး ပှၤဒိၣ်တၢ်ဂ့ၤကၢ်လဲၣ် ကၢ်လၢယလံၤမုၣ်ကွၢ်လၢအပိာ်အပၢ်မ့ၢ်ဘၣ်ကွၢ်ဃဲၤဃဲၤန့ၣ် ကြၢးဘၣ်လၢအဝဲဒၣ်ကၠီၤလိၣ်ကၠီၤပၤဖိမုၣ် တဒါနီၢ်ဆိယလံၤမုၣ် အမ့ၢ် တဲတကိးဝဲဒၣ်န့ၣ် ဒီးဖိၣ်ဃဲကျီဘ့ၣ်ဃ့ တဲတကိး တဲတကိး တဲတကိးဒၣ်န့ၣ်ဒုး ယံာ်ဘျီဒုးဝဲလဲၤထီၣ်နၤ ဖိၣ်ဃဲကျီဘ့ၣ်ဃ့ လဲၤထီၣ်ဘျီဒုးဝဲလဲၤလၢကျဲအဒ့ၣ်စၢၤအိၣ်တစဲးနၤ ဘၣ်ဒီးတဲဘၣ်ဒၣ်န့ၣ် လဲၤဒၣ်န့ၣ် အဒ့ၣ်စၢၤအိၣ်တစဲး ဖံန့ၣ်အိၣ်ဒၣ်န့ၣ်လၢတၢ်ပှၢ်ဃၢၤဂီၢ် အဝဲလဲၤဟံၣ်ဖုးနၤအံၤ ဝဲဖုးဘၣ်ညီသးငါကွီၢ်အံၤ မတဂၤလဲၣ်တကွၢ်န့ၣ် အီၣ်သံသိဘၣ်တၢ်နိလီၤဖျါ တဘၢဘၢန့ၣ်ဒုး ပှၢ် တၢ်အီၣ်တၢ်အီဒုး မတၤဒုးမ့ၢ်လဲၣ်ဝဲကွၢ်အၢ တထံၣ်န့ၣ်ဒုး အီၣ်တၢ်ဝံၤထွါဝဲတၢ်ကိၢ်တၢ်တ့ၤဝဲကွၢ်ထွဲ လဲၤခီခီကွၢ်ထွဲကွၢ်ထွဲတုၤထီၣ်လၢစီၤပၤ ထံၣ်န့ၣ်မး လဲၤတုၤဝဲလၢစီၤပၤဟံၣ်လံ ထံၣ်န့ၣ်ဒုး ပှၤတဲဝဲဒၣ်စီၤပၤ ပှၤတဲအီၤစီၤပၤ အိ ယဖိဒိၣ် ကျီဘ့ၣ်ဃ့ဟဲလံအီၤအံၤ အါ တဲဝဲဒၣ်ဒီး ဟဲလံတံၤ တဲဝဲဒၣ် ပှၤတဲဝဲဒၣ်သးဟဲဒၣ်အံၤ တၢ်တနံၤညါလီၤတိၢ်လီၤဆီဘၣ်သးဒီး အါ သးဟဲဒၣ်အံၤ တဲဝဲဒၣ်အံၤဒုး တမ့ၢ်ဘၣ် တဲဝဲဒၣ်အံၤဒုး သးကွၢ်တၢ်အံၤဒုး တဘၣ်ဘၣ် တဲဝဲဒၣ် သးဟဲဒၣ်အံၤဒုး နမၤအံၤ သးထံၣ်မးလၢအီၣ်နကျီၢ်တဒုမးလၢကျဲန့ၣ် တၢ်သးကွၢ်ဒီးတၢ်တဂၤန့ၣ် တဲဝဲဒၣ်န့ၣ် အလါ ဖိဒိၣ်ကျီဘ့ၣ် မ့ၢ်ယဘၣ် ယမၤတဟးအီၣ်တၢ်ယါန့ၣ် အါနမၤသးကွၢ်လံ ပှၤတဲညါသးနၤ မ့ၢ်တနၤဒီး အါ ဝဲတဂၤအီၤဒီးကျီအ့ၣ်ဘ့ၣ်ဃ့တဂၤဒီး နလဲၤထံၣ်ထီၣ်ဒီး သးဖိသးဝၤလၢအီၣ်ဒီးတၢ်ယါန့ၣ် အါ မ့ၢ် နၤဒုးနမၤဒုးနဘၣ်တတ့သး တထံၣ်န့ၣ်ဒုး ပှၤတဲဝဲန့ၣ် တဲဝဲစီၤပၤန့ၣ်ဒုး ပှၤတထံၣ်န့ၣ် တဲတကိးဒၣ်ဒီးစီၤပၤ ပှၤတဲဝဲဒၣ် စီၤပၤဧၢ တဲဝဲဒၣ် ဟၢတံၢ်စီၤပၤ တဲဝဲဒၣ် ဟ့ၣ်လီၤကွၢ်သးတခွဲတဘ့ၣ်ဒီးပျံၤတဘိ တဲဝဲဒၣ် အၢယၤဒီး ဒုးတံၢ်စီၤပၤဘျီဒုး က့ၤမၤန့ၢ်ဝဲဒၣ်တခွဲတဘ့ၣ်ဒီးပျံၤတဘိနၤ တဲဝဲဒၣ် က့ၤမၤန့ၢ်ဖိၣ်ဃဲကျီဘ့ၣ်ဃ့ က့ၤမၤန့ၢ်ဝဲန့ၣ် က့ၤမၤဝဲတဘျီဒုး ဒိးန့ၢ်ဝဲဝံၤလီၤဒုး ဖိၣ်ဃဲကျီၢ်ဘ့ၣ်ဃ့ပျံၤကိၢ်ဟးက့ၤ, ဟးက့ၤတုၤလၢဖံမုၣ်မဲဟံၣ်န့ၣ် တဲသကိးဒီး ဟးက့ၤ, ဖိသ့ၣ်လံၤသ့ၣ်ဧၢ တဟါဒုး ဖုမုၣ်လၤကပၤပတုာ်ဖဲအံၤလီၤ. ဆူမဲာ်ညါဒုး ကလဲၤဒီးခဲကိးတဟါ ဃီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤလီၤ. အိၣ်ဆူၣ်အိၣ်ချ့ကိးဒံကိးဂၤဒဲး ပူၤဒုၣ်ပူၤဒါ ပူၤဆူးပူၤဆါ, တၢ်ဘျုးလီၤ ဖိသ့ၣ်လံၤသ့ၣ်ဧၢ.